ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိလၢတၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ် ဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဆိကမိၣ်ယကမံလီၤဒီး မံတချုးဒံးဘၣ်. ယထံၣ်လၢ ပှၤဆှၢန့ၢ်ယၤတၢ်ပရၢတဘ့ၣ်, တၢ်ပရၢတဘ့ၣ်ဟဲထီၣ်ဝဲဒၣ်လၢသုးက့လွံၢ်အဟီၣ်ကဝီၤပူၤ, ဘၣ်ထွဲဘၣ်ဃးလိာ်သးဒီး သုးက့ခိၣ်အသီတဂၤ လၢအမ့ၢ်ဝဲဒၣ်သုးက့ခိၣ်လ့မုၢ် ကမျၢၢ်လၢသုးက့လွံၢ်ခီတကပၤန့ၣ် တူၢ်လိာ်အီၤတသ့ဘၣ်ဒီး တလိၣ်ဘၣ်အီၤဘၣ်. ခီဖျိလၢစးထီၣ်လၢအဝဲလဲၤလီၤန့ၣ် ကညီဖိကဒဲဒဲဘၣ်ကူၣ်အၢကူၣ်သီလိာ်သး, ကညီဖိကဒဲဒဲဒီး ဘၣ်ဒီသဒၢလီၤက့ၤသး, ကူၣ်ထီၣ်ဝဲတၢ်အၢတၢ်သီလၢ ကဘၣ်ဟဲက့ၤဒီးဒၢးက့ၤလိာ်သး, ကညီဖိကဒဲဒဲလၢအံၤတဖုဃီဒီး လၢတဒူၣ်ဃီဒီး တဒုးဆၢဘၣ်ဒီးတသ့ဘၣ်ဒီး ကဘၣ်တြီဆၢဒီသဒၢလီၤက့ၤနီၢ်ကစၢ်သးလၢတၢ်န့ၣ်အဃိဒီး ခဲခဲအံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢသုးက့လွံၢ်ဟီၣ်ကဝီၤပူၤခဲခဲအံၤလီၤ. တနံၤညါအံၤ လၢတၢ်န့ၣ်အဃိဒီးကမျၢၢ် လၢသုးက့လွံၢ်သ့ၣ်တဖၣ်န့ၣ် ခီဖျိလၢထံၣ်ဝဲဒၣ်သုးက့ခိၣ်တဂၤအံၤတဂ့ၤဘၣ်, တကြၢးဘၣ်တဘၣ်ဘၣ်, တကြၢးဒီးခိၣ်နၢ်လၢအကတီခိၣ်ရိၣ်မဲဝဲဒၣ် အဝဲန့ၣ် ကမျၢၢ်သ့ၣ်တဖၣ်ဘၣ်အဃိဒီး ကမျၢၢ်သ့ၣ်တဖၣ်ကွဲးဟီဟးထီၣ်ကွံာ်ဝဲဒၣ်လၢ လံာ်တၢ်ပာ်ဖျါအပူၤအံၤလီၤ. ခဲယကလဲၤလၢအဝဲန့ၣ် ကမျၢၢ်ကွဲးဟီဟးထီၣ်ဝဲဒၣ် သုးက့ခိၣ်တဂၤအံၤအဂ့ၢ်အကျိၤ ကွဲးတဲဝဲဒ်လဲၣ်န့ၣ် ကွဲးတဲဝဲဒ်အံၤ, ဆူသုးက့လွံၢ် သုးက့ခိၣ်စီၤလ့မုၢ် တဲဝဲဒၣ် ထံဖိကီၢ်ဖိကမျၢၢ်တၢ်ဒုးသ့ၣ်ညါ တဲဝဲဒၣ် စးထီၣ်မုၢ်တနံၤအံၤဒီးဆူညါ ဟးထီၣ်ကွံာ်လၢသုးက့လွံၢ် ဟီၣ်ကဝီၤ လၢအဆိအချ့တက့ၢ်. နတဘၣ်ဃးဒီးသုးက့လွံၢ် လ့ၤတက့ၢ်ဘၣ်. စးထီၣ်လၢနဟဲလီၤ နဒုးအိၣ်ထီၣ်တၢ်သဘံၣ်သဘုၣ်, တၢ်ထံၣ်ကမၣ်လိာ်သး, တၢ်လီၤမုၢ်လီၤဖး, တၢ်ဒုးတၢ်ယၤလၢကညီဖိကဒဲကဒဲ လၢသုးက့လွံၢ် ဟီၣ်ကဝီၤအပူၤန့ၣ်လီၤ. နတအိၣ်ဒီးခိၣ်နၢ်အကံၢ်အစီဘၣ်, နတၢ်ကူၣ်ဘၣ်ကူၣ်သ့တအိၣ်ဘၣ်, နတၢ်ဒိသူၣ်ဒိသးတအိၣ်, နမၤဃူမၤဖိးတၢ်တသ့, နမၤဒိၣ်ထီၣ်ထီထီၣ်တၢ်တသ့, ပတလီၤကီပှၤလီၤရၢၢ်လီၤစၢၤ ဟဲပၢပှၤဘၣ် လၢအပူၤကွံာ် ပတထံၣ်တၢ်လီၤမုၢ်လီၤဖး ဒ်သိးအံၤ တအိၣ်လၢသုးက့လွံၢ်နီတဘျီဘၣ်. တိၢ်နီၣ်, နတဘၣ်ဃးဒီးသုးက့လွံၢ်လ့ၤတက့ၢ်ဘၣ်. စီၤလ့မုၢ် ဟးထီၣ်ကွံာ် ထံဖိကီၢ်ဖိကမျၢၢ်တၢ်ပာ်ဖျါ တဲဝဲဒၣ်. တၢ်ဂ့ၢ်တခါအံၤယအဲၣ်ဒိးတဲအါထီၣ်တစဲးဖိ, တၢ်ဂ့ၢ်တခါအံၤဘၣ်ဘျးလိာ်သးဒီး ပှၤလၢအမၤထိလီၤဝဲဒၣ် NCA သ့ၣ်တဖၣ်ဒီး မၤသကိးတၢ်ဒီးဒုၣ်ဒါလၢ အသူအီၤဝဲဒၣ် KNU အမံၤလၢ သူၣ်ထီၣ်ဝဲဒၣ်ခူသီဝ့ၢ်သီလၢဘၣ်ထွဲဘၣ်ဃးလိာ်သးဒီးတရူးမၤဖံယါသ့ၣ်တဖၣ်န့ၣ် အတၢ်ဘၣ်ထွဲဘၣ်ဃးလိာ်သးအိၣ်ဝဲဒၣ်ဒီဒူၣ်ဒီထၢညါ ဒီးယတဲဒၣ်ဝဲမ့ၢ်ဝံၤန့ၣ် ယကပာ်လီၤဒုးသ့ၣ်နီၣ်ထီၣ်ဒၣ်က့ၤတဘျီခါ KNU NCA အခိၣ်အနၢ်လၢအမ့ၢ်ဝဲဒၣ်ပဒိၣ်တီနံ ဃ့ထိဝဲဒၣ် IKO သ့ၣ်မ့ၢ်ဂ့ၤ, ဒီးတၢ်လဲၤထိလီၤဝဲဒၣ် NCA ဒီးမၤသကိးဝဲဒၣ်ဒီးတရူးမၤဖံယါအခိၣ်အနၢ်သ့ၣ်တဖၣ် လၢဘၣ်တၢ်သ့ၣ်ညါအီၤ ဟူထီၣ်သါလီၤဝဲဒၣ်လၢဟီၣ်ခိၣ်ဒီဘ့ၣ်ညါလၢ အကြၢးဒီးဟီၣ်ခိၣ်ဒီဖျၢၣ်ညါအကွီၢ်မ့ၢ်မ့ၢ်ဂ့ၤန့ၣ် ယကပာ်လီၤဃုာ်စ့ၢ်ကီးဒီး တၢ်သ့ၣ်တဖၣ် ပှၤသ့ၣ်တဖၣ်န့ၣ် အဂ့ၢ်အကျိၤဒီး အလံာ်တၢ်ပာ်ဖျါ လၢ အဝဲသ့ၣ် ဒီခိၣ်ရိၣ်မဲဝဲဒၣ် KNU မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်, အတၢ်စံၣ်စိၤတဲစိၤန့ၣ် ကမျၢၢ်ကွဲးအီၤဒ်လဲၣ်ဒီး မၤတ့ၢ်မနုၤလဲၣ်ဒီး မ့ၢ်ပှၤသ့ၣ်တဖၣ်လၢ မၤလဲၤထီၣ်လဲၤထီအတၢ်ခီဧါ, မ့တမ့ၢ်ဘၣ်ကီမၤက့ၤတၢ်လၢလီၢ်ခံခီဧါ, အိၣ်တဘျီဖဲပလဲၤ မၤလၤကပီၤဝဲဒၣ်အမဲရကၤကီၢ်ခိၣ်လီၢ်လံၤန့ၣ် ယတဲသကိးဘၣ်က့ၤဒၣ်ဒီး အဝဲန့ၣ် ယသကိးသရၣ်တဂၤဒီး တဲဝဲဒၣ် KNU အတၢ်လဲၤကျဲအံၤဒီး အနံၣ် 70 ဘျဲၣ်လံဒီး တၢ်လဲၤကျဲအံၤလဲၤဒၣ်သးပဒီၣ်ထဲအံၤလီၤခီဒုဒီး မ့မ့ၢ်ဒ်သိးဆၣ်ဖိကီၢ်ဖိသ့ၣ်သိးဒီး ကျီၢ်တဒုပဘုၣ်ဘီ 74 နံၣ်လံဒီး တဒိၣ်ထီၣ်ထီထီၣ်ဘၣ်ဒီး ဃဲၤလီၤက့ၤဆိအလီၢ်ခံခီကွဲးကွဲးဟီဒုး ပကဘၣ်ဃုကျဲလၢအသီတဘိဘိ အဝဲဒၣ်ပာ်ဖျါထီၣ်ဝဲဒ်န့ၣ် ဒီးတကတီၢ်ညါအံၤဒုးဒီး ယနာ်လၢပဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးဒုး တၢ်အိၣ်သးတခါအံၤဒုး ကဖျါဆှံဖျါရှဲဘၣ်လၢပမဲာ်လံ. လၢတၢ်န့ၣ်အဃိဒီး မ်ပဝဲကိးဂၤဒဲးလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် ပကသ့ပဲာ်ထံနီၤဖးဒီး ပကဃုရ့ထုဒီးပခိၣ်ပနၢ်လၢအကြၢးဒီး KNU အတၢ်လဲၤကျဲလၢကြၢးဝဲဒၣ်ဒီး ကညီဒီတကလုာ်ညါအတၢ်ဂဲၤဆၢထၢၣ် ကဟုကယာ်က့ၤအထံဖိကီၢ်ဖိ ကြၢးလၢခိၣ်နၢ်မတၤတဂၤလဲၣ်န့ၣ် ကြၢးလၢပကၠီၣ်မဲာ်ကၠီၣ်နါဒီးပာ်သူၣ်ပာ်သးဒီး ဟ့ၣ်ဂံၢ်ဟ့ၣ်ဘါဒီး ဆီၣ်ထွဲဘၣ်ပှၤလၢအဂဲၤဆၢထၢၣ်တီတီလိၤလိၤသ့ၣ်တဖၣ်န့ၣ် မ့ၢ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီးဆၢဂ့ၤဆၢဝါဘၣ်က့ၤလၢခံန့ၣ်လီၤ. တၢ်ဘျုးလီၤ. တဲဆဲးကျိးလိာ်ပှၤ, တဲဘၣ်ပှၤမုၢ်မုၢ်နီၢ်နီၢ်ဒီး တၢ်ဂ့ၢ်တၢ်ကျိၤ နဆဲးကျိးလိာ်ပှၤလၢလဲၣ်သ့, နဆဲးကျိးလိာ်ပှၤလၢ phone သ့, နဆဲးကျိးလိာ်ပှၤ email သ့ခဲလၢာ်လီၤ. IKO ခိၣ်နၢ်သ့ၣ်တဖၣ်န့ၣ် တမ့ၢ်ပှၤဂုၤပှၤဂၤ မ့ၢ်ဒၣ် KNU လီၢ်လံၤသ့ၣ်တဖၣ်လီၤ ပသ့ၣ်ညါကိးဂၤဒဲးလီၤ. ပှၤလၢအဟးထီၣ်လၢ KNU သ့ၣ်တဖၣ်လီၤ. အဃိသတးဒီး တၢ်တဲအံၤန့ၣ် ပတဲအီၤတဘျုးဘျီနၤတဂ့ၤ တတူၢ်သးနီတဘျီဘၣ် မၤကဒါက့ၤပှၤ ထီဒါက့ၤပှၤ ထုးထီၣ် statement ခဲအံၤခဲအံၤအဃိသတးဒီး ယ raise အီၤတၢ်ဂ့ၢ်န့ၣ်လၢ KNU ပူၤတဘျုးဘျီညါ ယတဲမၤပျဲပျဲနီၤ ပှၤတဒူၣ်န့ၣ် လၢခံန့ၣ် ယကဆူဂီၢ်လၢတၢ်အိၣ်ဖှိၣ်ပူၤ ယမ့ၢ်ဘၣ်ထူဂီၢ်ထူမ့ၢ်ဘၣ်ထူထူလီၤ ယတဲအီၤန့ၣ် ဘၣ်မနုၤအဃိလဲၣ်န့ၣ် ယတဲဒၣ်အဝဲန့ၣ် တမ့ၢ်လၢယအဲၣ်ဒိးမၤတရီတပါတၢ်ဘၣ်. အမၤတရီတပါ KNU ဒ်လဲၣ်န့ၣ် ခီဖျိလၢတတဲတၢ်လၢ KNU နီတမံၤဒီး တၢခံသၢဒီးရၤလီၤလံာ်သ့ၣ်တဖၣ်အဃိသတးဒီး အဝဲန့ၣ်လ့ၤတက့ၢ်တူၢ်လိာ်တသ့ဘၣ်. ဒီးအကျါန့ၣ် ပ foreign affairs တပူၤဒီးပ representative သ့ၣ်တဖၣ်န့ၣ် လဲၤနုာ်လီၤမၤတၢ်လၢ IKO ပူၤ ဒီးထီဒါကဒါက့ၤပှၤ အဝဲန့ၣ်သုကဘၣ်သ့ၣ်ညါလီၤတံၢ်လီၤဆဲး. အဃိသတးဒီး IKO န့ၣ် တပယူာ်ဃီစးထီၣ်လၢပမၤ process န့ၣ် ထီဒါပှၤ အဃိသတးဒီး တၢ်ဖံးတၢ်မၤသ့ၣ်တဖၣ်လၢအတဲဝဲန့ၣ် အါတက့ၢ်အိၣ်ဒၣ်ထဲအဲၣ်ဒိးမၤ confrontation ဒီးအဲၣ်ဒိးဒုးက့ၤတၢ် မ့ၢ်အဲၣ်ဒိးမၤ confrontation မၤ ပယီၤသးညီအိၣ်သ့ၣ်တဖၣ် ဟီၣ်ခိၣ်ဒီဘ့ၣ်ဒီးလဲၤမၤသ့လီၤ. မ့ၢ်အဲၣ်ဒိးဒုးတၢ်တဘၢဘၢန့ၣ် က့ၤဒုးလၢကီၢ်ပယီၤပူၤန့ၣ် ပယီၤသုးအိၣ်သကုၤတၢ်ပူၤလီၤ ဒုးသ့လီၤ. တဘၣ်ဟဲက့ၤထီဒါကဒါအံၤပှၤဒ်တဂ့ၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲတခါ အဃိသတးဒီး တၢ်ဘၣ်ထွဲမ့ၢ်အိၣ်ဒီး IKO န့ၣ် မၤအီၤရှဲရှဲလဲၣ်လဲၣ် ယကတဲသုလိၤလိၤ သုမ့ၢ်ဘၣ်ထွဲလၢ IKO ဒုးယတူၢ်လိာ်သုတသ့ဘၣ်. အဝဲန့ၣ်မ့ၢ်လီၤ. ဘၣ်မနုၤလဲၣ် ထီဒါပ KNU တောက်လျှောက်လီၤ. ထီဒါမၤတဲပှၤပှၤတဲကမၣ်ပှၤတဘျီဘျီတဘျီ တၢ်လၢကလဲၤမၤဝဲလၢ Washington DC န့ၣ် တတဲဘၣ်တၢ်နီတမံၤဘၣ်. တတၢၣ်ပီၣ်လၢပှၤနီတမံၤဘၣ်. ဘၣ်ဆၣ်ခဲအံၤပဖီၣ်ထီၣ်စုလၢပှၤကညီဖိအတၢ်ကရၢကရိလၢကီၢ်အမဲရကၤပူၤန့ၣ် စးထီၣ်လံ. အပူၤကွံာ်တလါဒံးလီၤ IKO ရၤလီၤဝဲဒၣ်လၢ KBTV ပူၤဒီး တဲဟးဂီၤဝဲဒၣ်ပဝဲဒၣ်သ့ၣ်တဖၣ် လၢပကထံၣ်လိာ်သးပှၤအမဲရကၤဖိသ့ၣ်တဖၣ်န့ၣ် ပကထံၣ်လိာ်သးတၢ်ဂ့ၢ်တၢ်ကျိၤလၢမ့ၢ်ဒၣ်လၢ အဝဲသ့ၣ်ကဟဲက့ၤတၢ်ပၢၢ်ဆၢမုၢ်နံၤ အိၣ်ပထံၣ်လိာ်က့ၤတၢ် တမ့ၢ်တၢ်နီတမံၤဘၣ်. အရၤလီၤဝဲဒၣ်လၢ KBTV တဲဝဲဒၣ်သးပီထီၣ်ကိးထီၣ်ပမံၤ ကိးထီၣ်ယမံၤ ဟးတဲနါစိၤတၢ်ဒ်သ့ၣ်တဖၣ် မ့ၢ်အိၣ်ခဲအံၤဒီးဟဲခဲအံၤ ယအဲၣ်ဒိးဆၢၣ်မဲာ်ခဲအံၤလီၤ. အဝဲန့ၣ် မ့ၢ်တၢ်လၢယအဲၣ်ဒိးတဲ အဃိသတးဒီး ဘၣ်ဃးဒီး IKO န့ၣ် ယတဲရှဲရှဲလီၤ. မ့ၢ်အဲၣ်ဒိးမၤသကိးတၢ်ဒီး KNU မၤဒ်နီတစဲးလၢၤတဂ့ၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲအီၤ ဘၣ်ဆၣ်သနာ်က့ ပှၤအိၣ်လၢ Sweden သ့ၣ်တဖၣ်ဒီး ယနာ်သပှၢ်ကတၢၢ်လီၤ. တမ့ၢ် IKO အပျဲၢ်ဘၣ်. IKO န့ၣ် လူၤလဲၤကးလၢ ပှၤကညီဖိသ့ၣ်တဖၣ်အိၣ်လၢဟီၣ်ခိၣ်ဒီဘ့ၣ်သ့ၣ်တဖၣ်ဒီး အဝဲသ့ၣ်လူၤထၢဝဲဒၣ်ဒ်သိးအိၣ်ဝဲဒၣ်လၢတၢ်ဖီခိၣ် ဒီးပှၤကဘၣ်ကဲဝဲဒၣ်လၢအဝဲသ့ၣ်အဖီလာ် အ style ဝဲန့ၣ်တဂ့ၤနီတစဲးဘၣ်. သုအိၣ်ဒီးသုတၢ်ခွဲးတၢ်ယာ် သုတၢ်သဘျ့လၢလၢပှဲၤပှဲၤ သုကမၤသကိးတၢ်ဒီး KNU တလိၣ်လၢသုလဲၤဂီၢ်လီၤသးလၢ IKO ဖီလာ်ဒီးသုဘၣ်မၤဘၣ်. အဝဲန့ၣ်မ့ၢ်တၢ်ဖိ IKO န့ၣ်မ့ၢ်ဒၣ်တၢ်ကရၢကရိတခါ မ့ၢ်အဲၣ်ဒိးမၤဒီးမၤ တအဲၣ်ဒိးမၤလိၤလိၤဒီး တဘၣ်ဟးလူၤလဲၤကးလၢ ပကညီ community အိၣ်လၢကီၢ်ချၢသ့ၣ်တဖၣ် လဲၤကဲပိာ်လၢပှၤဖီခိၣ်ဒီးလီၤကဲသးသရၣ်ဒ်န့ၣ်တဂ့ၤ. အဝဲန့ၣ်တသ့ဘၣ်. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲအဃိသတးဒီး ယနာ်လၢသု သုမ့ၢ်အဲၣ်ဒိးမၤသကိးတၢ်ဒီး KNU ကညီဒီကလုာ်စၢဖှိၣ် မုၢ်မုၢ်နီၢ်လၢ IKO တၢ်န့ၣ် မၤရှဲဝံၤမးမးလၢၤဘၣ်.